အဝဲတဂၤလဲၤထီၣ်ဟုၣ်ဝဲဒၣ်ပှၤထိၣ်ဖိလၢဂၤယါဒီးပဲတီၤန့ၣ် ကၢလီၤသးဘၣ် လၢခံပှၤပံာ်ပဲပျိၢ်ဖဲန့ၣ် တဘျုးနံၣ်ညါဒံး. မ့ၢ်ဝံၤလီၤလၢယတဲနၤလၢအဝဲနတဲ ကလဲၣ် ကၠီၤယ့ၣ်ၡူးဧါ ကၠီၤယ့ၣ်စဲးဧါ လၢအနကဲဘၣ်တၢ်ဘါယွၤတရၣ်တဘျီက့ၤမ့ၢ်ဧါ. ယၤန့ၣ်ယကဲဘၣ်ဆိလီၤ. ယတဲနၤမံသွ့ ယကုၢ်ဆါမံသွ့ယ့ၤ လီၤန့ၣ် အဝဲကဲဒၣ်သုးယကဲဘၣ်က့ၤ, သီခါယကဲဘၣ်က့ၤ, တၢ်ဘါယွၤသရၣ်ယကဲဘၣ်က့ၤ, လီၤန့ၣ် အဝဲဒၣ်ဘၣ်ဃးဟးတူၢ်ငါဒီးလၢယိၤကီၢ်သုးကီၢ်ဒီးတူၢ်ငါဘၣ်က့ၤ, လူၤပျဲယကဲဘၣ်က့ၤ, မ့ၢ်သးယကဲဘၣ်က့ၤယၤန့ၣ် ပှၤဆိလဲၣ်လံတၢ်အံၤ. နကဲတၢ်ဘါယွၤသရၣ်ခါန့ၣ် နဟီဒၣ်ကလဲၣ်. နပဟီလီၤလံာ်မးသဲ ဆၢဖိ 22 ဘ့ၣ် သံ 1 ဘ့ၣ် အိၣ်တီ 11 ဘ့ၣ် ယၤန့ၣ်ယၤ, ကဲယွၤမ့ၢ်တၢ်ကပီၤဒီးတၢ်အုၣ်က့ၤခီၣ်က့ၤယၤလီၤ, ယပျံၤမတၤတဂၤလၢယွၤမ့ၢ်သးမူဂ့ၤဘၣ်လီၤ. မ့ၢ်လၢဝဲကဲလံာ်မးသဲ အိၣ်ခိး လံာ်လူၤကၣ် ဆၢဒိၣ် 2 ဆၢဖိ 11 န့ၣ် တဲဝဲဒၣ် အဂ့ၢ်ဒ်အံၤ, တနံၤအံၤ ပှၤလၢအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ထီၣ်လၢသုဂီၢ်လၢစီၤဒၤဝံးအဂီၢ်လံ, အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. ဖဲန့ၣ်ခါန့ၣ် ယကဲဒၣ်တၢ်ဘါယွၤသရၣ် လီၤန့ၣ် မ့ၢ်လၢပယီၤန့ၣ်တဲယၤလၢ ယနေ့တွင် ဒါဝိဒ်အမြို့၌ သခင်ခရစ်တော်တည်းဟူသော ကယ်တင်သောအရှင်သည် သင်တို့အဖို့အလို့ငှာ ဖွားမြင်ခြင်းကို ခံတော်မူပြီ။ စံးလူကာခရံာ်ဝံၤ ခန်းကြီး 2 ခန်းငယ် 11. မ့ၢ်လၢကိၤလၤဝါန့ၣ် တဲယၤလၢ For unto you is born this day in the city of David the Lord, Luke chapter 2 verses 11. ဘၣ်သး သၢမံၤဝဲပသရၣ်မုၣ်န့ၣ် ခါနၤခံကထိသရၣ်မုၣ် လၢညါခါန့ၣ် ပနီၢ်ဆံးပအိၣ်ကၠိခါန့ၣ် လီၤန့ၣ် လၢခံလါန့ၣ် က့ၤကၤကဒါတၢ်ဘီ နကၤလၢနကၤတၢ်ဘီ က့ၤကၤတၢ်ဘီလီၤ ယဟီလီၤက့ၤသရၣ်ဘၣ်ဃးလၢ ဝဲဒၣ်ဗုဒ္ဓန့ၣ်မး တၢ်ဗုဒ္ဓန့ၣ် အဝဲကဲဒၣ် ပှၤနီၢ်နီၢ်တသ့ၣ်ညါဘၣ်. တၢ်လၢအီၣ်ကၤသးန့ၣ် အဝဲကဲဒၣ် အိၣ်လၢမူခိၣ်ပာ်ဝဲလီၤတၢ်န့ၣ် အကဲဒၣ်ငါးပါးသီလ တၢ်လၢအီၣ်ကၤသးန့ၣ် ကဲဒၣ် ဒ်အလၢဗုဒ္ဓန့ၣ်တဲ အီၣ်ကၤသး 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 ကလီၤထီၣ်ဘၣ်လၢကစၢ် ကာယဝစီမနောကံ တၢ်သၢပၢ်န့ၣ်တဖုညါ ဘၣ်သ့ၣ်လၢကပျၢၤဘၣ် မ့ၢ်ပျၢၤဘၣ်စ့ကစၢ် ကယဲၢ်ဒဲးဘးတဖုန့ၣ် ဒုးပူၤဖျဲးဝဲန့ၣ်ယၤ ခီၣ်ထံးခၢၣ်သးဒီးစီၤနါသၢထံၣ်သၢဘျီပှဲၤထီၣ်ဘၣ်ဖယါတယါဒီးသးကါယၤနၤသၢပၢ်န့ၣ်ယၤ ကစၢ်ပျဲၢ်ဘါထီၣ်ဝဲဒၣ် အဝဲန့ၣ် အဝဲကဲဒၣ်ဘၣ်ဃးလၢဗုဒ္ဓနီၤ ကလီၤထီၣ်ဘၣ်စံးနၤ တၢ်ဘူၣ်အကၠိတဖုညါ ပဲလွံၢ်ပၢ်ကၤသၢပၢ် ယါဘံၣ်ဃီပၢ် ယါယဲၢ်ပၢ် ဒူဝံပၢ်တံၢ်လွံၢ်တဝီ ဒီးပျၢ်နါတၢ်ဟးဂီၤကယဲၢ်တၢ်အၢတဖုန့ၣ် ပူၤဖျဲးလၢဝံၤတဘျီယၤ တုၤခဲကၢၤပစံးမၤဆိဃါကတၢၢ်တဘျီယၤ မ့ၢ်ဖိန့ၢ်ပာ်တၢ်ခုၣ်ကျါ မ့ၢ်တုၤထီၣ်ဘၣ်ထီၣ်ဝဲဒၣ် ဖျဲၣ်ဖျဲၣ်ချ့ချ့လၢတက့ၢ်ကစၢ်ဧၢ မ့ၢ်ဧါ သးဒူၣ်မ့ၢ်ဧါ မ့ၢ်လၢအဝဲဒၣ် ပဝဲဒၣ်ဒီးလၢ ခရံာ်ဖိန့ၣ် အဝဲကဲဒၣ်အီၣ်ကၤသးန့ၣ် တဲယၤလၢကဲဒၣ် ဃ့တၢ်ဆိၣ်ဂ့ၤ အိၣ်လၢမူခိၣ်ပာ် မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ် ဒ်လၢမူခိၣ်အသိးန့ၣ် မ်တၢ်မၤသးလၢဟီၣ်ခိၣ်ချၢစ့ၢ်ကီးဖဲဒၣ်နသးတက့ၢ်. ကအိၣ်လၢနံၤဂီၢ်နံၤဂီၢ်န့ၣ် ဟ့ၣ်လီၤလၢ်ဝဲလၢမုၢ်မဆါနံၤတက့ၢ်. ပျၢ်လၢ်ပကမၣ်ဒ်ပပျၢ်ကွံာ်ပှၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ မ့မ့ၢ် ထုးထီၣ်လၢ်ဝဲလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤဒီးတၢ်လၤတၢ်ကပီၤန့ၣ် မ့ၢ်ပတၢ်စိၤစိၤဃၣ်ဃၣ်လီၤ. အၤမ့ၣ် မ့ၢ်ဧါ. အဝဲန့ၣ် အကဲဒၣ်ဃ့တၢ်ဆိၣ်ဂ့ၤနီၤ, အကဲဒၣ် ငါးပါးသီလလီၤန့ၣ်, ဒီးပဝဲဒၣ်နါပှၤ မ့ၢ်တဲလၢဟးသၣ်ဃီဒီး နပၢ်သံ, နီၢ်အ့ၣ်ဖိ နပၢ်သံကျိဖးဒိၣ် အဝဲန့ၣ်တခါလီၤဆီလီၤ. ဒီးလၢပတဲဒၣ် ပကဲဝဲဒၣ်ဗုဒ္ဓန့ၣ် ပကအီၣ်မ့ၤန့ၣ် ပကဘၣ် အဝဲ ဘၣ်ကလီမ့ၢ်ခိၣ်ထံခိၣ်တယၤ, အရ့ကုလသယ အံကတရမ အရ့ကုလသယ အံကတရမတယၤ, မ့ၢ်အဝဲဒၣ်လၢခရံာ်ဖိန့ၣ် ပၢ်သးဘိယွၤဧၢ ပစံးဘျုးနၤလၢတၢ်အီၣ်ဃိလီၤ ဆိၣ်ဂ့ၤက့ၤပှၤလၢခရံာ်မံၤအဃိတက့ၢ် အၤမ့ၣ်. အဒ်သိးသိးလီၤတၢ်န့ၣ် တနီၤနီၤန့ၣ်တသ့ၣ်ညါဘၣ်န့ၣ် ဟးတဲဝံၤတၢ်, အဃိန့ၣ် ဘၣ်ခီဘျီန့ၣ် ပဆိကမိၣ်ဆိကမိၣ် တၢ်လၢယွၤန့ၣ် အိၣ်တယွၤလီၤ, သၢယွၤလွံၢ်ယွၤတအိၣ်ဘၣ်. အခဲပပာ်ဒိၣ်ကဒါယွၤန့ၣ် အိၣ်မနုၤလဲၣ်နကျါ, ထံ, နမ့ၢ်ထံၣ်လီၤသ့လၢာ်ကၠီန့ၣ် နအီၣ်ဃုာ်သးလဲၤလဲၤန့ၣ်ပရိဒီး မ့ၢ်ဧါ, အဃိန့ၣ် အကစၢ်ယွၤလီၤ အကစၢ်ယွၤတၢ်န့ၣ်, မ်ယွၤန့ၣ်နကျါ, ဒ့ၣ်ကိၢ်ကိၢ်, အိၣ်လၢကအိၣ်န့ၣ်ကွၢ်လီၤ မ်တၢ်ကိၢ်ကိၢ်, တၢ်မ်ယွၤနီၤ, အဘၣ်ယတဲန့ၣ်, ပှၤတ့ဟီၣ်ခိၣ်န့ၣ် ပအိၣ်, တနံၣ်တနံၣ်သ့ၣ်လၢဝါလၢဂ့ၤန့ၣ် အီၣ်လီၤအံၤဆလီၤ, အဝဲကဲထီၣ်ဟီၣ်ခိၣ်တဖံးဒံးဧါ, ပှၤတ့ဟီၣ်ခိၣ်န့ၣ်ပအိၣ်, နဝၤ, ကစၢ်ကျီန့ၣ် ကျါဃဲၤတိၢ်, ဃဲၤတိၢ်န့ၣ် နပှ့ၤဃဲၤလၢကီၢ်ပယီၤန့ၣ် အတိၢ်တပၣ်ဘၣ် နကစၢ်ဟဲက့ၤတ့အီၤ နကစၢ်ဘၣ်ကျီလီၤယၤ, အဃိသတးန့ၣ် ကစၢ်ကျီတၢ်န့ၣ် မနီၣ်ဃးတလၢဃံကျါ, အတဘၣ်တဲန့ၣ်, မ့ၢ်မးဒီးဆံးဆၢယၤအိၣ်ဂၤဂၤယဲၢ်ဒၣ်နီၤ, အဃိန့ၣ်တဲန့ၣ်, အဃိန့ၣ် တၢ်လၢယၤန့ၣ် အကဲဒၣ် ကၠိမူခိၣ်ကျၢၢ်န့ၣ် အကဲဒၣ် ဒ်သိးလၢလံာ်စီဆှံရူဝဲဒၣ်, ဖံလံးပံး ဆၢဒိၣ် 4 ဆၢဖိ 4 န့ၣ်, သးခုလၢကစၢ်ပူၤ ဘိယူၢ်ဃီတက့ၢ်, ယစံးကဒီးသးခုတက့ၢ်. မ့ၢ်ဧါ, နအိၣ်ဖှိၣ်အိၣ်နးနာ်က့ ပတဲ နမ့ၢ်သးဖှံန့ၣ် နအီၣ်တအိၣ်နီတဂၤဘၣ်, နသးမ့ၢ်ဖှံန့ၣ် ဘၣ်နးမုာ်လီၤမ့ၢ်ဧါ. နန့ၣ်အိၣ်ဒီးထံၣ်ဒီးဖံလံးပံး ဝဲဒီးလူၤကၣ် လူၤကၣ် မးသဲ ဆၢဒိၣ် 7 ဆၢဖိ 7, ဃ့တၢ်တက့ၢ်ဒီး တၢ်ကဟ့ၣ်သုလီၤ, ဃုတၢ်တက့ၢ်ဒီး သုကထံၣ်န့ၢ်သးလီၤ, ဒိတကျိၤတၢ်တက့ၢ်, ဒီတၢ်ကအိၣ်ထီၣ်န့ၢ်သုအဂီၢ်လီၤ. တဘၣ်န့ၣ်, နအိၣ်ကန့ၣ်လီၤ, နမူကီၢ်အိၣ်ဒီဒူၣ် ပုၢ်အိၣ်ဒီဒူၣ်, နကနၣ်ဃုာ်နီတဂၤတဂ့ၤန့ၣ်, ယတဲနၤ, ဃုတၢ်တက့ၢ်, တၢ်ဖံးတၢ်မၤအိၣ်ဒီဒူၣ်န့ၣ် နအိၣ်ဖဲဟံၣ်ပူၤ နမံဒီးကထၢဒီး နကထံၣ်တၢ်တအိၣ်ဘၣ်. ဃ့တၢ်တက့ၢ်ဒီး တၢ်ကဟ့ၣ်သုလီၤ, ဃုတၢ်တက့ၢ်ဒီး သုကထံၣ်န့ၢ်တၢ်လီၤ, မ့ၢ်ဧါ. ဒိတကျိၤတၢ်တက့ၢ်န့ၣ် နကျၢၤဧါ, ဘၣ်ဃုတမူတကိးလၢဒ်သိးဒီး ပှၤကညီလၢကျၢၤဒိၣ် ကျၢၤန့ၢ်ပှၤဒိၣ်န့ၢ်ပှၤလဲၣ်, ဘၣ်ဃုသ့ၣ်ညါဝဲ ကဲဒၣ်တၢ်ကူၣ်ဘၣ်ကူၣ်သ့, ပန့ၢ်န့ၢ်ဒီး ပမ့ၢ်န့ၢ်န့ၢ် ကန့ၢ်ဟံၣ်ကဲမ့ၢ် ပမၤပအီၣ်သ့လီၤဧါ, နဘၣ်ဒိတကျိၤတၢ်, မၤနီၣ်ဃာ်တုၤလၢဃံကျါ, တနီၤနီၤန့ၣ်တကျၢၤဘၣ်အိၣ်ဒီဒူၣ်, အဝဲန့ၣ်ပကျၢၤ, ပဃုတၢ် ပဃ့တၢ်, ပသးဖှံ, န့ၣ်,